တနံၤညါအံၤ ကဘူးဘၣ်ရဲၣ်လီၤ ကဒုးသ့ၣ်ညါသုတခါ, အဝဲဒၣ်ဘၣ်ဃးလၢ KNU အဂီၢ်နီၤ. KNU န့ၣ် ကိးနံၣ်ဒဲးန့ၣ် မၤဝဲဒၣ်, ကိးနံၣ်ဒဲးဒုတမ့ၢ်ဘၣ်မး ဘၣ်ယၤခံနံၣ်သၢနံၣ်ထီၣ်လံ. မၤဝဲဒၣ်တနံၣ်တဘျီန့ၣ် တၢ်ထံၣ်လီၤအိၣ်သကိးဒီးပှၤကီၢ်ချၢမးနီၤ, ပှၤကီၢ်ချၢသ့ၣ်တဖၣ်န့ၣ်ဒီး လၢကအဲၣ်ဒိးက့ၤလီၤ ဒီးညီနုၢ်မၤဝဲဖဲလါ December န့ၣ်, ဒီးဖဲလါ December န့ၣ် မၤဝဲ, တၢ်လါ December လၢ 27, 28 ဘူးထီၣ်ဒီးနံၣ်ထီၣ်သီတခွ့တခွါနာ်က့မၤလီၤ. အဃိန့ၣ်ဒီး လၢအပူၤကွံာ်န့ၣ် ကွဲမုာ်ဝဲနာ်က့ အထုးထီၣ်လံာ်န့ၣ် လၢသတူၢ်ကလာ်ဖီခိၣ်ဒီး ပှၤတနီၤနီၤဒုး တဲဝဲဒၣ်လၢပှၤထုးထီၣ်လံာ်လၢသတူၢ်ကလာ်ယါဒုး ပတသ့ၣ်ညါဘၣ်နၤ အဃိန့ၣ် ပှၤက့ၤတချုးဘၣ် ကဘၣ်တဲဆိခံလါသၢလါမး. နာ်က့န့ၣ် တဝီညါ တၢ်လၢယဒီးတဲ KNU မၤတဝီညါအံၤန့ၣ် KNU ထုးထီၣ်လံာ်တဝီညါအံၤ တဲဆိဝဲဒၣ် ခဲခဲလါမတၤလဲၣ် လါ September, October, November, December တဲဆိဝဲဒၣ် လွံၢ်လါညါနီၤ ပှၤတဝီညါ. အဃိန့ၣ် တဲဆိဝဲလွံၢ်လါညါအဃိန့ၣ်ဒီး ပှၤလၢမ့ၢ်တဲလၢ KNU တတဲဆိဘၣ် က့ၤတသ့ဘၣ်ဒူၣ်ဝဲဒုး ဝဲန့ၣ်ဒုး အဝဲန့ၣ်ဒုး တဘၣ်လၢၤဘၣ်ဝဲန့ၣ် တၢ်တဲန့ၣ်ကမၣ်မး ခီမီ ခဲခဲန့ၣ် ဒုးသ့ၣ်ညါဆိဝဲဒၣ် လွံၢ်လါညါဒီးတၢ်မး. အဃိန့ၣ် လၢတၢ်ကွဲမုာ်ဖီခိၣ်န့ၣ်ဒုး ယထံၣ်လၢတဲဝဲဒၣ်လၢတၢ်ကရၢကရိခၢၣ်စးမ့ၢ်ဂ့ၤဒီး နက့ၤသ့, လၢပှၤနီၢ်တဂၤလၢမ့ၢ်အဲၣ်ဒိးက့ၤနာ်က့ဒီးသ့, အဝဲဒုးဒီး အဝဲန့ၣ် မ့ၢ်ဒၣ်တၢ်ကွဲမုာ်တခါဒီး လံာ်ဒုးယမၤဘၢဃာ်အီၤမး မ့ၢ်ဝဲလဲၣ် ယမၤဘၢဃာ်အီၤ, အဝဲန့ၣ်ဒုး ယထံၣ်လၢ Facebook ဒုးဟးထီၣ်ဒုးဟးထီၣ်က့ၤ ဘၣ်ဆၣ်သနာ်က့ဒုးဒီး ဘၣ်သ့ၣ်သ့ၣ်မ့ၢ် အဝဲဒၣ် အဟးထီၣ်အီၤဒုး ပတဲလဲၣ် တမ့ၢ်လၢပှၤအါဂၤပာ်လီၤအဃိန့ၣ် ယဲအီၤဒုး ယတအဲၣ်ဒိးလၢ အဝဲဒၣ် ယတအဲၣ်ဒိးပာ်လီၤဖျါဖျါဘၣ်မး နာ်က့တၢ်လၢယအဲၣ်ဒိးတဲအီၤန့ၣ် ယအဲၣ်ဒိးပာ်ဖျါဝဲဒၣ် အကွဲမုာ်ဝဲတနံၣ်ညါဒုး ပှၤလၢပာ်ဒ့ၣ်ပာ်ကမၣ်ဝဲ KNU လၢ ဟ့ သုတတဲဆိတၢ်လဲၣ်, ဟ့ သုတဒုးသ့ၣ်ညါဆိတၢ်လဲၣ်ဒီး အဝဲန့ၣ် အဝဲန့ၣ်ဒုး ပာ်ဒ့ၣ်ပာ်ကမၣ်တသ့လီၤ. ဘၣ်မနုၤန့ၣ် တဲဆိဝဲလွံၢ်လါညါဒီး တဲဆိလွံၢ်လါခဲခဲလါ September ဒ်လီၤဒီး လၢလါ December မးဒီး တၢ်န့ၣ်ကကဲထီၣ် မ့ၢ်ကဲထီၣ်လၢနညါ အဃိန့ၣ် တၢ်အိၣ်ဖှိၣ်လၢနညါမး အဝဲန့ၣ်တဲဆိဝဲဒ်န့ၣ် ဒီးမ့ၢ်ဒီးအဂၤတမံၤအီၤဒုး ဆိကမိၣ် KNU ဒုး အဒုးသ့ၣ်ညါဆိဝဲဒ်ဒီး အကဘၣ်မၤဒ်လဲၣ်ကဲထီၣ်လီၤမး. မ့ၢ်မၤကဲထီၣ်ဒီး ပှၤလၢအပှ့ၤကဘီယူၤလဲၤမၤဒုးဒုး လၢအဂီၢ်တနီၤဒီးတၢ်ကွၢ်စးတၢ်ကဲမး. အဝဲန့ၣ် တၢ်လၢယအဲၣ်ဒိးတဲဝဲဒၣ် ပှၤလၢအပာ်ဒ့ၣ်ပာ်ကမၣ်ဝဲ KNU ဘၣ်ဃးလၢ KNU မၤဝဲအတၢ်အိၣ်ဖှိၣ်တခါကိးလၢ consultation တခါန့ၣ်မးနီၤ တခါ ခံခါတခါ ဝဲအီၤဒုး ဘၣ်က့ၤတဲကဒါလၢ KNU ခီပၤဒီး ဒီးတၢ်အိၣ်ဖှိၣ်န့ၣ်ဒုး အိၣ်ခံဘျီသၢဘျီဘၣ်ယၤလံက့ၤဒီး ပှၤလၢအက့ၤထီၣ်တၢ်အိၣ်ဖှိၣ်သ့ၣ်တဖၣ်ဟီဒုးန့ၣ် အဝဲ အါတက့ၢ်န့ၣ် ယနၢ်ဟူတဲဝဲဒ်လဲၣ် က့ၤထီၣ်တၢ်အိၣ်ဖှိၣ်န့ၣ် တၢ်လီၤဆီဒိၣ်ဘၣ်ဒီး အိၣ်ဒၣ်နက့ၤကနၣ်အတဲတၢ်တခါလီၤလီၤလီၤတဲဝဲဒၣ် တလီၤဆီဒီးနက့ၤကနၣ်ပှၤဟီတရါဝဲတဲဝဲဒၣ် မၤဒၣ်တၢ်တခါလီၤလီၤ အကမၤဒီး federal န့ၣ်တဲဝဲဒၣ် အိၣ်ဒီးကဒုးလီၤပှီၤဒီးပယီၤသုးန့ၣ်တဲဝဲ တၢ်လီၤဆီဒိၣ်နီတမံၤဘၣ်. ပှၤလၢက့ၤထီၣ်တၢ်အိၣ်ဖှိၣ်တနီၤန့ၣ် တဲဝဲယၤန့ၣ် အဃိန့ၣ် တနီၤတဲ က့ၤထီၣ်နၤလီၤဆီဒိၣ်ဘၣ် ဘျုးတအိၣ်လၢၤဘၣ်. ဒီးယနၢ်ဟူဘၣ်ယဲန့ၣ်အိၣ်က့ၤ ခီမီန့ၣ် ပှၤလၢက့ၤထီၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် အဲၣ်ဒိးတဲဝဲဒ်လဲၣ်တနီၤ တဲဒၣ်လၢတၢ်လၢပှၤက့ၤပာ်ဖျါထီၣ်မ့ၢ်ဂ့ၤ တၢ်လၢပှၤက့ၤတဲသ့ၣ်တဖၣ်န့ၣ် တဲဝံၤတၢ်မံၤလီၤမး ခီမီန့ၣ် တဲဝံၤဒီးဝံၤလီၤ တမ့ၢ်လၢ အဲၣ်ဒိးတဲလၢ KNU န့ၣ် တဟံးန့ၢ်ဝဲနီတမံၤဘၣ်. ခီမီန့ၣ် KNU န့ၣ် မၤတၢ်တၢ်လၢအကစၢ်တၢ်မၤ မၤတၢ်တၢ်ဒ်လၢအတၢ်ပာ်လၢအကျဲလီၤ. အဝဲန့ၣ်ခီဒုန့ၣ် တၢ်တခါဒုန့ၣ် ပှၤတနီၤဒုးအတဲ KNU ကနၤဒုန့ၣ် တၢ်လၢယအဲၣ်ဒိးတဲတခါန့ၣ် တၢ်လၢ KNU န့ၣ် ကဲတၢ်ကရၢကရိ တၢ်လၢတၢ်ကရၢကရိန့ၣ် အဘၣ်အိၣ်မူဝဲဒ်သိးတၢ်ကရၢကရိတၢ်ဘျၢလီၤ. KNU န့ၣ် တမ့ၢ်ပဒိၣ်ဘၣ်. မ့ၢ်ပဒိၣ်ဝဲဒုန့ၣ် အလဲၤတမံၤဒီး မ့ၢ်ပဒိၣ်ဃီန့ၣ် အိၣ်ဝဲဒၣ်ဒီး အကျိၤအကျဲသ့ၣ်တဖၣ်လၢကမျၢၢ်ဘၣ်ပာ်ဖျါတၢ်ထံၣ်ဒီး သုသ့ၣ်ဘၣ်အိၣ်ဝဲဒၣ်လၢတၢ်အိၣ်ဖှိၣ်ပူၤဘၣ်ဆၢတဲဝဲ KNU န့ၣ် အကဲဝဲတၢ်ကရၢကရိ တနံၣ်မးန့ၣ် ထီဘိကမံးတံာ်န့ၣ် အိၣ်ဖှိၣ်ဒၣ်ခံဘျီ ဂ့ၢ်ဂီၢ်ဝံၤတၢ်အိၣ်ဖှိၣ်မ့ၢ်အိၣ်မးန့ၣ် အသုသ့ၣ်အိၣ်တၢ်အိၣ်ဖှိၣ်မး ဂ့ၢ်ဂီၢ်ဝံၤတၢ်အိၣ်ဖှိၣ်မ့ၢ်တအိၣ်ဘၣ်သုတအိၣ်ဘၣ် တၢ်ကရၢကရိန့ၣ် လဲၤဒ်တၢ်ကရၢ မ့မ့ၢ်လၢပဒိၣ်ဃီဒုန့ၣ် အိၣ်ဒီးပၢပြးသ့ၣ်တဖၣ် ပဒိၣ်န့ၣ် ထီၣ်တၢ်အိၣ်ဖှိၣ်ကိးနံၤဒဲးလီၤ. သုမ့ၢ်ကွၢ်သိးလၢထံအကီၢ်န့ၣ် ထီၣ်တပှၢ်တၢ်တၢ်အိၣ်ဖှိၣ်န့ၣ် လၢဃုာ်ဒီးမုၢ်ဒဲး မုၢ်ဘူၣ်ယီမုၢ်ဒဲးယီ ထီၣ်တၢ်အိၣ်ဖှိၣ်ကိးနံၤဒဲးလီၤ. ခီမီတၢ်ဂ့ၢ်တၢ်ကျိၤတခါတခါန့ၣ် ပှၤကၠီၣ်ထီၣ်န့ၣ် ဘၣ်တဲတကိးဝဲဒၣ် တဲတကိးတဲတကိးလီၤ မ့ၢ်လီၤဘၣ်ဆၢတဲာ်လီၤဆၢတဲာ်ဝဲဒၣ် အဝဲန့ၣ်လၢထံအကီၢ်ဂၤဒုမ့ၢ် တၢ်ကရၢကရိဒုဒီး အဝဲအိၣ်မူဝဲဒ်သိး တၢ်ကရၢကရိတၢ်ဘျၢလီၤမး. တၢ်ကရၢကရိတၢ်ဘျၢဟီဒုန့ၣ် ကဘၣ်မ့ၢ်လၢ တနံၣ်န့ၣ် ဒ်သိးယနၢ်ပၢၢ်တဂၤ တနံၣ်န့ၣ် တၢ်အိၣ်ဖှိၣ်န့ၣ် အိၣ်ခံဘျီ ထီဘိကမံးတံာ်အိၣ်တနံၣ်န့ၣ်ခံဘျီ ကွၢ်ကဒါက့ၤဝဲဒၣ် တၢ်ဖံးတၢ်မၤသ့ၣ်တဖၣ်ဒီး ဃုလါတဘျီ ဃုလါတဘျီမးန့ၣ် ဒီးမ့မ့ၢ်လၢတၢ်ဂ့ၢ်ကဲထီၣ်သးဂ့ၢ်ဂီၢ်အူမးဒီး တၢ်ဝဲဒၣ်ကမံးတံာ်န့ၣ် ကိးတၢ်အိၣ်ဖှိၣ်မး ဂ့ၢ်ဂီၢ်အူတၢ်အိၣ်ဖှိၣ်ညါန့ၣ် အဝဲန့ၣ်တၢ်ကရၢကရိညါန့ၣ် အဂၤတမံၤဟီဒုန့ၣ် တၢ်လၢတၢ်ကရၢကရိန့ၣ် အိၣ်ဒၣ်ဒီးကရၢဖိသ့ၣ်တဖၣ် အဃိန့ၣ် တၢ်လၢ KNU န့ၣ် ကဲဝဲတၢ်ကရၢကရိ နမ့ၢ်တကဲဝဲ KNU အကရၢဖိဘၣ် န KNU ကရၢဖိခိၣ်ဂီၤမ့ၢ်တအိၣ်ဘၣ်န့ၣ်ဒီး နမ့ၢ်က့ၤထီၣ်တၢ်အိၣ်ဖှိၣ်န့ၣ် ဘၣ်သ့ၣ်သ့ၣ်ပှၤတတူၢ်လိာ်နၤ ပှၤမ့ၢ်တူၢ်လိာ်နၤနာ်က့ အိၣ်ဒၣ်နက့ၤတဲဒီး က့ၤတဲဝံၤဒီးဝံၤလီၤမး တၢ်ကရၢကရိ တၢ်ကရၢကရိန့ၣ် အိၣ်ဒၣ်ကရၢဖိ မ့မ့ၢ်လၢနမ့ၢ်ကဲဝဲ KNU အကရၢဖိအီၤဒုဒီး ကလဲၤတမံၤဒီးမး, အဒိယနၢ်ပၢၢ်လၢပှၤလၢအက့ၤထီၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် အတမ့ၢ် KNU ကရၢဖိနီတဂၤဘၣ်, တၢ်ကရၢကရိန့ၣ် အိၣ်ဒီးကရၢဖိ, မ့ၢ်အိၣ်ဒီးကရၢဖိခိၣ်ဂီၤ, ဒီးဘၣ်တနီၤနီၤဒုးကကိးသးလၢ KNU ကရၢဖိလီၤ. ဘၣ်ဆၣ်သနာ်က့ဒီး အတၢ်လီၤတံၢ်လီၤဆဲးတအိၣ်ဘၣ်မး, အတက့ၤထီၣ်တၢ်အိၣ်ဖှိၣ်န့ၣ် နက့ၤသံကွၢ်န့ၣ် KNU ကရၢဖိခိၣ်ဂီၤအိၣ်ဧါ, ကညီဒီကလုာ်စၢဖှိၣ်ကရၢကရၢဖိအခိၣ်ဂီၤအိၣ်ဧါ, ယဆိကမိၣ်တအိၣ်ကိးဂၤဒဲးဘၣ်, အိၣ်တကိးပှၤဂၤပှၤဂၤဘၣ်သ့ၣ်. အဃိန့ၣ် အဝဲန့ၣ်မ့ၢ်တၢ်တခါလၢပဘၣ်နၢ်ပၢၢ် ခီမီန့ၣ် ခံခီယၢ်ပၤအတၢ်, ခံခီယၢ်ပၤအတၢ်, အဝဲတဲလဲၣ် အတၢ်တဲသ့ၣ်တဖၣ်ဒီး နကနၣ်လၢတၢ်ချၢန့ၣ်ဒုး, နာ်က့တမံၤန့ၣ်ဝီညါဒီး တမံၤတမံၤဒီးတဝီညါဒီး, မ့မ့ၢ်လၢ KNU တခီဒီး အမူဒါလၢပှဲၤမး ခီမီတဲဆိဝဲဒၣ်န့ၣ် တဘျုးလါ, အဝဲန့ၣ်တၢ်တခါန့ၣ် အမူဒါလၢပှဲၤလီၤ. ပှၤအိၣ်လၢကီၢ်ချၢသ့ၣ်တဖၣ်မ့ၢ်က့ၤန့ၣ် ဘၣ်အိၣ်ကီၢ်ချၢတဲအီၤသ့ဘၣ်. တၢ်တဲဆိဝဲ 4 လါညါန့ၣ်, ပှၤလၢ 4 လါဒီး ပှၤလၢကတဲာ်ကတီၤသးဒီး ပှၤက့ၤချုးလီၤမးန့ၣ်, အဝဲန့ၣ်တခါ, မ့မ့ၢ်လၢပှၤအိၣ်လၢကီၢ်ချၢဒီး ပာ်ဒ့ၣ်ပာ်ကမၣ်လၢ KNU, KNU န့ၣ် ပက့ၤတဲဒၣ်နာ်က့န့ၣ် တမ့ၢ်လၢကနၣ်ဝဲက့ဘၣ်, မ့ၢ်လၢဒီးမၤဒၣ်တၢ်ဒီးကစၢ် policy ဒၣ်ဝဲမၤဒၣ်န့ၣ်, တၢ်တခါန့ၣ်ခီဒုန့ၣ်, မ့ၢ်ကွၢ်ဃဲၤန့ၣ် ပာ်ဒ့ၣ်ပာ်ကမၣ် KNU တသ့က့ဘၣ်. တၢ် KNU န့ၣ် ကဲတၢ်ကရၢကရိဒီး အိၣ်မူဒ်သိးတၢ်ကရၢကရိ တၢ်ဘျၢတၢ်နဲၣ်ကျဲအသိးန့ၣ်, ခီမီနကဲကရၢဖိတဂၤဒီး နဘၣ်ပိာ်ပိာ်ထွဲကရၢဖိတၢ်နဲၣ်ကျဲမ့ၢ်ဧါ, နကဲကရၢဖိတဂၤ နမ့ၢ်တကနၣ်ကရၢတၢ်သိၣ်တၢ်သီဘၣ်ဒီး, ဘၣ်သ့ၣ်သ့ၣ်တၢတဘျီဒီး, တၢတဘျီဒီး ဝဲဒၣ်ကရၢခိၣ်နၢ် ကရၢပှၤဘၣ်မူဘၣ်ဒါသ့ၣ်လၢဒိၣ်ထီသ့ၣ်တဖၣ်ဒီး ကတဲနၢ်ပၢၢ်နၤတဘျီ, ခံဘျီတဘျီကရၢ, တၢ်ကရၢကရိခိၣ်နၢ် ကတဲနၢ်ပၢၢ်နၤဒ် ဘၣ်သ့ၣ်သ့ၣ်မး ခံဘျီ မ့ၢ်သၢဘျီတဘျီ ပှၤတဲနၤမ့ၢ်တန့ၢ်ဒီး အိၣ်ဒၣ်ပှၤထုးထီၣ်က့ၤနၤလၢကရၢဖိလီၤမး, ခီမီပှၤထုးထီၣ်လံာ်တဘ့ၣ်နၤဒီး ဘၣ်ဃးဝဲဒီး KNU လၢၤဘၣ်. KNU အီၤဒုန့ၣ် အဝဲအိၣ်ဒၣ်ဒီး KNLA, KNLA အီၤန့ၣ်အိၣ်ဒၣ်လၢ KNU အဖီလာ်, KNLA န့ၣ် ကန့ၣ်လီၤ ခီမီ KNLA ဒၣ်က့ဒီး အဝဲအိၣ်ဒီး အဝဲဒၣ်တၢ်သိၣ်တၢ်သီဒီးအိၣ်ယံာ်ဒီး KNU ကွၢ်ဝဲဒၣ်လၢပှၤ KNLA တဂၤအံၤန့ၣ် မ့ၢ်တကနၣ် KNLA မ့ၢ် KNDO မ့ၢ်ဂ့ၤမးနီၤ, ကနၣ်ပှၤတဂၤန့ၣ် ကနၣ်မ့ၢ်တကနၣ်တၢ်သိၣ်တၢ်သီဒီး တၢ်ထုးထီၣ်ကွံာ်အီၤသ့ ဒီးတဘျီတၢ်ပာ်ပတုာ်အီၤလၢတၢ်ထုးထီၣ်ကွံာ်အီၤ, အဝဲန့ၣ်မ့ၢ်ဒၣ်တၢ် အဝဲန့ၣ်တၢ်ကရၢကရိအတၢ်ဘျၢတၢ်မၤသ့ၣ်တဖၣ်လီၤ. ဒီးနမ့ၢ်ကဲဝဲ KNLA ဂ့ၤ နမ့ၢ်ကဲဝဲ KNDO ဂ့ၤဒီး KNU မ့ၢ်ထုးထီၣ်ကွံာ်နၤန့ၣ် အဝဲန့ၣ် တမ့ၢ်တၢ်လၢလီၤကမၢကမၣ်ဘၣ်. တဘျီတခီၣ်ဒုဒီး ပှၤထုးထီၣ်ကွံာ်နၤန့ၣ် ဘၣ်သ့ၣ်သ့ၣ်လၢ ပှၤကွၢ်ဝဲနၤန့ၣ် နအိၣ်လၢတၢ်ကရၢကရိပူၤ ဒီးတကဲဘျုးလၢတၢ်ကရၢကရိအဂီၢ်ဘၣ်. မ့ၢ်ဂ့ၤဒီး ပှၤကွၢ်ဝဲဒၣ်နအိၣ်လၢတၢ်ကရၢကရိပူၤ ဒီး နကမၤဘၣ်ဒိဝဲတၢ်ကရၢကရိအဃိဒီး ပှၤထုးထီၣ်ကွံာ်နၤ, အဝဲန့ၣ် ဒီးမ့ၢ်အတၢ်ပာ်ပတုာ်နၤ အဝဲန့ၣ် ဒ်တၢ်ကရၢကရိန့ၣ် ကိးဖုဒဲးန့ၣ် အကန့ၣ်လီၤ အလီၤဆီလိာ်သးတအိၣ်ဘၣ်. နလဲၤကွၢ်တခါတခါဂ့ၤန့ၣ် တၢ်လၢတၢ်ကရၢကရိတၢ်မၤန့ၣ် မၤတၢ်လၢတၢ်ကရၢကရိအဂီၢ်လီၤ. ဒီး အဝဲကဘၣ်မၤလၢတၢ်ကရၢကရိအဂီၢ် ဒီးအဝဲကဘၣ်မၤတၢ်လၢ တဲလဲၣ် ကရၢဖိအဂီၢ်လီၤမး, တမ့ၢ်ဒ်သိးပဒိၣ်ဘၣ်. မ့မ့ၢ်လၢပဒိၣ်ဃီဒုန့ၣ် လဲၤတမံၤဒီး ပဒိၣ်ဃီန့ၣ် အိၣ်လၢထံဖိကီၢ်ဖိ, တၢ်လၢထံဖိကီၢ်ဖိနထုးထီၣ်တသ့ဘၣ်န့ၣ်, ခီမီန့ၣ် ပှၤတဂၤမ့ၢ်မၤတၢ်ကမၣ်ဒီး နဟ့ၣ်အတၢ်ကမၣ်, ဟ့ၣ်အတၢ်ကမၣ်ဝံၤလီၤဒီး တၢ်ကမၣ်မ့ၢ်ဝံၤလီၤဒီးဝံၤ, မ့ၢ် အဃိန့ၣ် အလဲၤသးယါန့ၣ်မး မ့မ့ၢ်ဒ်သိးလၢ ထံကီၢ်အိၣ်လၢအပဒိၣ်ပပှၢ် ထံကီၢ်လၢအိၣ်ဒီးပဒိၣ်ပပှၢ်န့ၣ် ပှၤလၢအမၤကမၣ်ဝဲတၢ်သိၣ်တၢ်သီဒီး ပှၤလဲၤအီၤဒ်တၢ်သိၣ်တၢ်သီန့ၣ် ပှၤထီၣ်ရူထီၣ်တ့ ထီၣ်ဘၢထီၣ်ကွီၢ်, ထီၣ်ဘၢထီၣ်ကွီၢ်ဒီး ထီၣ်မ့ၢ်နၢၤလီၤနၢၤ မ့ၢ်ဆူတဆူယါန့ၣ်မး, ခီမီန့ၣ် တၢ်တဆၢတဲာ်အီၤဒ်သိးလၢ ဒ်သိးတၢ်ကရၢကရိ မ့ၢ်တၢ်ကရၢကရိဒီး အိၣ်ဒီးပှၤတၢ်ကရၢကရိခိၣ်နၢ်သ့ၣ်တဖၣ်ဒီး ဆၢတဲာ်ဝဲဒၣ်အါတက့ၢ်ယါန့ၣ်လီၤမး, အဝဲန့ၣ်အလဲၤလီၤဆီမး ခီမီန့ၣ် အလဲၤတၢ်အိၣ်သးန့ၣ် လဲၤဝဲကန့ၣ်ဒီး အဝဲန့ၣ်တခါလၢဘၣ်နၢ်ပၢၢ်လၢတၢ်လၢတၢ်ကရၢကရိဒီးပဒိၣ်ပပှၢ်န့ၣ် တၢ်မၤလီၤဆီမး, အဃိန့ၣ်ဒီး နမ့ၢ်အဲၣ်ဒိးလၢ မ့မ့ၢ်လၢတၢ်ကရၢကရိအီၤဒုဒီး နမ့ၢ်အဲၣ်ဒိးလၢတၢ်ကရၢကရိကနၣ်နကလုၢ်အီၤဒုဒီး စးကတၢၢ်နကဘၣ်ကဲကရၢဖိ, ကရၢဖိဝံၤလၢလဲၤတဘၣ်လဲၤတဘၣ်န့ၣ် ကဘၣ်ကဲထီၣ်ဆိလၢကရၢဖိကမံးတံာ်, ကရၢဖိန့ၣ် ကရၢဖိကမံးတံာ် ကရၢထီဘိကမံးတံာ်, ကရၢဝဲဒၣ်ကမံးတံာ်ခိၣ်ကျၢၢ်ကရၢ တၢ်သ့ၣ်တဖၣ်န့ၣ် အကဘၣ်အိၣ်မး အဝဲဒၣ်နမ့ၢ်ကရၢဖိ, နမ့ၢ်ကဲဝဲပှၤ နမ့ၢ်ကဲကရၢဖိယိယိဖိတဂၤလီၤန့ၣ် ဘၣ်သ့ၣ်သ့ၣ်နတဲယါနာ်က့ တမ့ၢ်ပှၤကနၣ်နၤယိဘၣ်မ့ၢ်, အဃိန့ၣ် မ့မ့ၢ်လၢနမ့ၢ်ကဲဝဲကရၢ လၢပှၤဘၣ်မူဘၣ်ဒါလၢအဒိၣ်ထီတဂၤမးန့ၣ် ဘၣ်သ့ၣ်နတဲပှၤကနၣ်အဃိန့ၣ် ဘၣ်ဃးလၢတၢ်ကရၢကရိန့ၣ် တၢ်လဲၤကျဲယါလီၤ, တမ့ၢ်ဒ်သိးလၢပဒိၣ်ဘၣ်, တဘျီတခီၣ်န့ၣ် တဲလၢပဒိၣ်ဒၣ်လဲာ်နာ်က့န့ၣ် ပှၤလၢပဒိၣ်တဖု ပဒိၣ်န့ၣ် ထံကီၢ်အဘ့ၣ်ဒီးအါမံၤမးနီၤ, ပဒိၣ်တနီၤနီၤန့ၣ် ထံဖိကီၢ်ဖိတဲနာ်က့ အတကနၣ်ဘၣ် အိၣ်ဒီဒူၣ်ဒီထၢအံၤလီၤ, ခီမီမၤတၢ်ဖံးတၢ်မၤတၢ် ထံဖိကီၢ်ဖိတတူၢ်လိာ်ဘၣ်ဒီး ထံဖိကီၢ်ဖိက့ၤဆၢထၢၣ်ထီဒါမ့ၢ်ဂ့ၤ ပာ်ဖျါသးမ့ၢ်ဂ့ၤန့ၣ် တၢ်ဆီတလဲတအိၣ်ဘၣ် အိၣ်လီၤ ပဒိၣ်နာ်က့လီၤ, န့ၣ်အဝဲလဲၤလၢထံဖိကီၢ်ဖိ, အဝဲထံဖိကီၢ်ဖိတခီဒီး မ့မ့ၢ်လၢပဒိၣ်တခီဒီး အဝဲဒီး ပဒိၣ်အီၤဒီးအဂဲၤအလဲၤဝဲတခါလၢ ပဒိၣ်အီၤဒီးဟဲဝဲတဒူၣ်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 မး အါတက့ၢ်ယါမး, လီၤဆီလၢ democracy ထံကီၢ်န့ၣ်, မ့မ့ၢ်လၢတၢ်ကရၢကရိအီၤဒီး အဝဲလဲၤဒ်လဲၣ်ယလဲၤဘၣ်ဆၣ်သနာ်က့ တၢ်ကရၢကရိန့ၣ် ညီနုၢ်တၢ်လၢပှၤ နကဲထီၣ်ဝဲကရၢဖိ ကရၢဖိလီၤ ထီဘိကရၢကီထီဘိကမံးတံာ် ထီဘိကမံးတံာ်လီၤ ကမံးတံာ်ခိၣ်ကျၢၢ်မ့ၢ်ဂ့ၤ ခီမီန့ၣ် ဆီတလဲဝဲသး ပတဲမးလဲၤဝဲ လဲၤဝဲတဆီဝံၤတဆီမး ကိးလီၤကိး generation to generation မး တၢ်ကရၢကရိန့ၣ် အါတက့ၢ် အလဲၤယါန့ၣ်မး အါ မ့ၢ်လၢပဒိၣ်အီၤဒုန့ၣ် အါတက့ၢ်မၤဝဲဒၣ်ဆီတလဲလၢ တသိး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 ယါန့ၣ်မး ယါန့ၣ် အဝဲန့ၣ် တၢ်ကရၢကရိဒီး ပဒိၣ်န့ၣ် တၢ်လီၤဆီယါန့ၣ် အဃိန့ၣ်ဒီး တၢ်တနံၣ်ညါအီၤဒုန့ၣ် တၢ်လၢယအဲၣ်ဒိးတဲပၠးအီၤဒုန့ၣ် KNU န့ၣ် ထုးထီၣ်လံာ်ကွဲမုာ်ဝဲဒု ဖးယံာ်လံ ဒီး ဟ့ၣ်ဝဲတၢ်ဆၢကတီၢ်လၢလၢပှဲၤပှဲၤလီၤ ပှၤလၢအဲၣ်ဒိးက့ၤသ့ၣ်တဖၣ်ဒီးက့ၤလီၤ အလၢမ့ၢ်တအဲၣ်ဒိးက့ၤဘၣ်ဒီး မ့ၢ်တက့ၤဘၣ်န့ၣ် အဝဲန့ၣ် တၢ်မၤလၢထီၣ်တၢ်အိၣ်ဖှိၣ်အီၤဒီး ပှၤမၤဒ်လဲၣ်ယၤဒ်တကျၢၤဘၣ် ယဲဒၣ်ယလဲၤထီၣ်နီတဘျီဘၣ် အဃိန့ၣ်ဒီး ယတက့ၤထီၣ်နီတဘျီယဲဘၣ် က့ၤထီၣ်ချုးယဲဘၣ် နပှၤလၢထီၣ်တနီၤဒီး အဝဲဟ့ၣ်ဝဲ ယဟးစးခီၣ်ပၠးဒီး အိၣ်ဒၣ်တၢ်လၢတက့ၤဒီး ဆ့ၣ်နီၤကနၣ်ဒၣ် တၢ်အိၣ်ဖှိၣ်ဝံၤလီၤဒီး ဝံၤ တၢ်လီၤတိၢ်လီၤဆီဒီး တအိၣ်က့ဘၣ် တဲဝဲဒၣ် က့ၤတဘျီဘျီဒီး အိၣ်ဒၣ် ပှၤတဲဒၣ်တၢ်မၤ fundraising ဘၣ်ဃုအါထီၣ်က့ ခီမီန့ၣ် အိၣ်တၢ်လီၤဆီတအိၣ်ဘၣ်မး လၢအဂီၢ်န့ၣ် အါတက့ၢ်ဒီးတဲဝဲယါန့ၣ်မး မ့မ့ၢ်တုၤလဲၣ်မ့ၢ်တုၤလီၤဒီး ပတဲတဘၣ်မး တၢ် အိၣ်ဒၣ်လၢပှၤတဲဒီး ပတဲပၠးအီၤခံ အဃိန့ၣ် ဝဲ ပဒုးယၤဒီးယလဲၤတတုၤ ယတက့ၤထီၣ်တုၤနီတဘျီဘၣ် အတခါ ခံခါတခါအီၤဒုန့ၣ် အဲၣ်ဒိးတဲပၠးယါလဲၣ်န့ၣ် ခံခါတခါအီၤဒုန့ၣ် ကါအံၤနၤ အဝဲဒုးတၢ်တခါဒီး ယကဘၣ်မၤလီၤမၢ်က့ၤမး လၢမုၢ်ကီၢ်န့ၣ် လံာ်တဘ့ၣ်ဟီဒုန့ၣ် ပှၤလၢမ့ၢ်အဲၣ်ဒိးသ့ၣ်ညါဝဲဒၣ်တၢ်ဆဲးကျိးအီၤဒုန့ၣ် ပှၤလၢအတသ့ၣ်ညါဘၣ်ဘၣ်န့ၣ် သုတဲကျၢၤယၤသ့မ့ၢ်လဲၣ် လၢလံာ်ဝဲအပူၤန့ၣ် အိၣ်ဒီးတၢ်ဆဲးကျိးအိၣ်မး အိၣ်ဒီးတၢ်ဆဲးကျိးလီၤတံၢ်လီၤဆဲးလီၤ လံာ်တဘ့ၣ်ပူၤန့ၣ် ခီမီနကဘၣ်ဆဲးကျိးမတၤတဂၤလဲၣ်ဒီး ယဆိကမိၣ်နမ့ၢ်ဆဲးကျိးဘျီဒုဒီး နမ့ၢ်ဆှၢန့ၢ်အမံၤ email ဒီး okay ယအဲၣ်ဒိးက့ၤထီၣ်တၢ်အိၣ်ဖှိၣ်ဝဲလဲၣ်လီၤဒီး ဘၣ်သ့ၣ်ပှၤကစံးဆၢသုမး ဒီးပှၤကစံးဆၢသုလၢ email ပူၤဒီး ဘၣ်သ့ၣ် အဃိန့ၣ် အဝဲအဲၣ်ဒိး KNU ဝဲအဲၣ်ဒိးသ့ၣ်ညါဝဲယမး လၢပှၤက့ၤဆှၢဆှၢ မ့ၢ်က့ၤထီၣ်တၢ်အိၣ်ဖှိၣ်ဒီး ဆိကမိၣ်ဘၣ်သ့ၣ်တၢ်ကတဲာ်ကတီၤလၢတၢ်အီၣ်တၢ်အီမ့ၢ်ဂ့ၤမး ဘၣ်သ့ၣ်တၢ်လီၢ်တၢ်ကျဲဧါ မ့ၢ်ဘၣ်ကျဲၤန့ၢ်ဝဲတခါခါအီၤ မ့ၢ်မးလၢ ပှၤထီၣ်တၢ်အိၣ်ဖှိၣ်န့ၣ် တၢ်အီၣ်တၢ်အီပှ့ၤလၢာ်လီၤမး ထီၣ်တၢ်အိၣ်ဖှိၣ်ဒီး ပှၤထီၣ်တၢ်အိၣ်ဖှိၣ်န့ၣ် တက့ၢ်လၢတဘျီတခီၣ် ဒုးအီၣ်ဝဲတၢ်အီၣ်တၢ်အီယမး ဒုးအီၣ်မ့ၤတဘျီဂီၢ်ဂ့ၤ တၢ်အိၣ်ဖှိၣ်မ့ၢ်တံာ်တာ်ဝဲတသီခံသီဂ့ၤဒီး တၢ်အီၣ်တၢ်အီပှ့ၤလၢ ပှၤလဲၤမ့ၢ်အါဒီး တၢ်အီၣ်တၢ်အီလၢအါယၤ အဃိန့ၣ် ဆိကမိၣ်အဲၣ်ဒိးသ့ၣ်ညါနီၣ်ဂံၢ်နီၣ်ဒွးယမးတၢ်ဂၤန့ၣ် အဃိန့ၣ် ပှၤလၢအဲၣ်ဒိးက့ၤထီၣ်သ့ၣ်တဖၣ်ဒီး အဝဲဒၣ် email န့ၣ် ယထံၣ်မး ဖဲန့ၣ် ပာ်လီၤလံာ်မ့ၢ် email န့ၣ် ယထံၣ်အဃိန့ၣ်ဒီး သုမ့ၢ်အဲၣ်ဒိးက့ၤထီၣ်ဒီး သုဆဲးကျိးယၤသ့မး ယဟ့ၣ်ယတခံလီၤန့ၢ်သုလၢအ email မး လၢလံာ်အီၤဒီး ယထံၣ်လၢပှၤပာ်လီၤဝဲန့ၣ် မၤသးဘၢဘၢဖျါဖျါအဃိန့ၣ်ဒီး တပာ်ဖျါန့ၢ်သု အဝဲန့ၣ်တခါမးနီၤ ခံခါတခါဒီး ပက့ၤကွၢ်ကဒါကညီတၢ်ပၢၢ်ဆၢန့ၣ် အဝဲကညီတၢ်ပၢၢ်ဆၢတၢ်တခါအံၤ ယက့ၤတ့ထီၣ်ဝဲဒၣ်ဝဲန့ၣ်န့ၣ် ပကညီတၢ်ပၢၢ်ဆၢတၢ်တိာ်န့ၣ် မ့ၢ်ဒၣ်ထံသဘျ့ကီၢ်သဘျ့ ခီမီယပာ်လၢဖီခိၣ်န့ၣ် recognize ဝဲန့ၣ် စီၤဝါစတၢ်ကတိၤအိၣ်လၢ ခီမီကညီကီၢ်န့ၣ် ပှၤကညီအကီၢ် Karen State န့ၣ် တၢ်ကညီထံကီၢ်မး တၢ်လၢတၢ်ကတိၤလၢ တၢ်ကတိၤ state လၢစီၤဝါကၠံသူဝဲ state ဝဲန့ၣ် တမ့ၢ်ကီၢ်စဲၣ်ဘၣ် ထံကီၢ် ကညီထံကီၢ်န့ၣ် တၢ်ကဘၣ်ပာ်ပနီၣ်အီၤန့ၣ် ခီမီန့ၣ် ပှၤကညီန့ၣ် စးဒၣ်လၢ အဝဲဒၣ်တၢ်ကရၢကရိမ့ၢ် KNU န့ၣ် အိၣ်သူၣ်အသးလၢ 1947 တၢ်ကရၢကရိဝံၤလံလီၤန့ၣ် စးထီၣ် 1949 န့ၣ် တၢ်ဒုးတၢ်ယၤကဲထီၣ်လီၤ. တၢ်ဒုးတၢ်ယၤကဲထီၣ်လီၤန့ၣ် အဝဲန့ၣ် ပှၤကိးလၢ revolutionary ခီမီန့ၣ် ကညီတၢ်ပၢၢ်ဆၢန့ၣ် စးထီၣ်ဖဲန့ၣ် ဒီး revolutionary စးထီၣ်လီၤ. ပတဲလဲၣ် နီၢ်ကီၢ် revolutionary န့ၣ် တၢ်ပၢၢ်ဆၢန့ၣ် အစးထီၣ်သးလၢ 1947 နၤ ဖဲန့ၣ် တမ့ၢ်တပၢၢ်ဆၢလၢကျိဘၣ်. ခီမီတဲဝဲလၢထးခိၣ်ဃ့ဝဲခွ့ကွီၢ်န့ၣ် တဲတန့ၢ်ဘၣ်လီၤ. လၢ 1949 မးဒီး အတၢ်က့ၤန့ၣ် လဲၤဝဲဒၣ်လၢ revolution နာ်က့န့ၣ် နမ့ၢ်လဲၤလၢထံသဘျ့ကီၢ်သဘျ့အီၤဒ်န့ၣ် နကဘၣ်အိၣ်ဒီးနပဒိၣ်ပပှၢ် ဒီးနကဘၣ်ကွဲးဝဲဒၣ်ထံကီၢ်တၢ်ဘျၢသဲစးခိၣ်သ့ၣ်တဖၣ်န့ၣ် ဒီးယနၢ်ပၢၢ်လၢတၢ်ကွဲးအီၤအိၣ်ဒၣ်ဝဲဒၣ် တၢ်ကွဲးဒၣ်အိၣ်တဆံးတက့ၢ်မး မ့ၢ်အါဒ်လဲၤစှၤလဲၤအီၤဒ်အိၣ်ဒၣ်ဝဲန့ၣ် ဒီးလၢခံလီၤန့ၣ် ပတဲမးလၢ 1950 န့ၣ် တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ် တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်ဒီး ပှၤကညီတၢ်န့ၣ် တုၤမ့ၢ်ကီၢ်သူလ့ၤပဒိၣ်လီၤ. နီၢ်ကီၢ်န့ၣ် နဒုးအိၣ်ထီၣ်ကီၢ် နဒုးအိၣ်ထီၣ်ပဒိၣ်ပပှၢ်ဝံၤလီၢ်ခံန့ၣ် ခီမီဝံၤလီၢ်ခံန့ၣ် တယံာ်တမီၢ်ဒီး နကွၢ်လၢတၢ်သးဖီခိၣ်န့ၣ် နဘၣ်ဘူၣ်ဘၣ်ရၤတၢ်သဘျ့လီၤ. အဝဲန့ၣ် နပှၤကညီတၢ်န့ၣ် တုၤဝဲတၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်ဝံၤန့ၣ် တနံၣ်ဃီဃီဒီး စီၤဘၣ်ကၠံသံလီၤ. ဒီးစီၤဘၣ်ကၠံသံန့ၣ် ဘၣ်ဃးလၢ declaration လၢတၢ်ကဘူၣ်ဘၣ်ရၤထံသဘျ့ကီၢ်သဘျ့န့ၣ် တအိၣ်လၢၤဘၣ်. ဒီးလၢနကတၢ်ကကဲထီၣ်ဝဲတၢ်ကပာ်ပနီၣ်ဝဲထံကီၢ် တၢ်ကပာ်ဘၣ်ကနီၣ်ဝဲပှၤကညီထံကီၢ်နာ်က့န့ၣ် တအိၣ်လၢၤဘၣ်. ဒီးတုၤလၢစီၤဘၣ်ကၠံသံလီၢ်ခံလီၤန့ၣ် ပမ့ၢ်က့ၤကွၢ် 1956 န့ၣ် တၢ်က့ၤမၤမူထီၣ်က့ၤ KNU ဒီးတၢ်မၤမူထီၣ်က့ၤ KNU ဒီးပှၤအါဂၤန့ၣ် ပတဲလဲၣ် ပတဲလဲၣ်လၢတၢ်လၢတိၤလၢ တၢ်လၢကီၢ်သူလ့ၤပဒိၣ်န့ၣ် တၢ်တအဲၣ်ဒိးသူဂၤလၢၤဘၣ်. ဒီးဖဲန့ၣ် ဖဲတၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်အခါန့ၣ် တၢ်ဒုးအိၣ်ထီၣ်စ့ၢ်ကီးကီၢ်သူလ့ၤသုးမုၢ် အဝဲန့ၣ် ပတဲမးလၢကီၢ်သူလ့ၤသုးမုၢ်န့ၣ် ပမ့ၢ်ကိးလီၤဝဲကိးလၢ ကီၢ်သူလ့ၤ armed force န့ၣ် အဝဲန့ၣ် ပတဲမးလၢ ကီၢ်သူလ့ၤအသုးမုၢ်မး တၢ်လၢ armed force န့ၣ် သုးမုၢ် ပတဲတၢ်ကတိၤလၢ မ့မ့ၢ်လၢ army အီၤဒ်န့ၣ် ပတဲလၢ သုး အဝဲန့ၣ် ကီၢ်သူလ့ၤသုးမုၢ် သုးမုၢ်ဒိၣ်မး တဲန့ၣ် အဝဲဒၣ်အသူဝဲပိၢ်စၢ်ယၤန့ၣ်မး ဒီး ပတဲမးလၢခံကတၢၢ်န့ၣ် ဖဲ 1956 န့ၣ် 1956 န့ၣ် တၢ်က့ၤဒုးထီၣ်က့ၤ တၢ်မၤမူထီၣ်က့ၤ KNU ဒီးတၢ်ဆီတလဲ KAF ကီၢ်သူလ့ၤသုးမုၢ်န့ၣ် တၢ်တသူအီၤလၢၤဘၣ်. တၢ်သူက့ၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဟဲကဲထီၣ်ကဒါဖဲန့ၣ်ဒီး ဒီးပမ့ၢ်ကွၢ်က့ၤဒီးဖဲန့ၣ်န့ၣ် မ့ၢ်တဲလၢပှၤကညီန့ၣ် တၢ်စးထီၣ်လၢ original ဒ်ပှၤကိးလၢ rebel လံ. ပှၤကိးလၢ rebel ဘၣ်ဆၣ်သနာ်က့န့ၣ် အဝဲထီၣ်ထီၣ်တုၤဝဲသူၣ်ထီၣ်ကီၢ်သူလ့ၤပဒိၣ်ဝံၤလီၤန့ၣ် နီၢ်ကီၢ်တုၤလၢနမ့ၢ်သူၣ်ထီၣ်နပဒိၣ်ဝဲဝံၤလီၤန့ၣ် rebel န့ၣ် တအိၣ်လၢၤလၢ rebel စရီပူၤလီၤ. နဟးထီၣ်ဝံၤလံမးဒၣ်ဝဲန့ၣ် နမ့ၢ်သူၣ်ထီၣ်က့ၤနပဒိၣ်ပှၢ်လီၤန့ၣ် တၢ်ကပာ်န့ၣ်သိး လၢပှၤပူထီၣ်လီၤတသ့လၢၤဘၣ်မး. ခီမီန့ၣ် ပှၤတဖုလၢအအိၣ်ဒီးပဒိၣ်န့ၣ် အဒိၣ်ဂ့ၤအဆံးဂ့ၤအစှၤဂ့ၤန့ၣ် အဝဲတအိၣ်ဝဲဒၣ်လၢပှၤပူထီၣ်တၢ်လၢ စရီပူၤဘၣ်. သနာ်က့န့ၣ် တုၤမ့ၢ်တၢ်တအဲၣ်ဒိးသူလၢကီၢ်သူလ့ၤပဒိၣ်အလီၢ်န့ၣ် အဝဲန့ၣ် ပှၤကညီန့ၣ် ဖဲ 1900 တကထိ ပတဲလဲၣ် 1956 လီၢ်ခံန့ၣ် အဝဲန့ၣ် က့ၤလီၤကဒါလၢ rebel လီၤ. က့ၤလီၤကဒါလၢ rebel လီၤန့ၣ် အဝဲန့ၣ် ကဲဒၣ်ပှၤပူထီၣ်လီၤလီၤ. တၢ်လၢနပဒိၣ်တအိၣ်အလီၢ်န့ၣ် အဝဲန့ၣ် အိၣ်မူဝဲဒၣ်လၢ တၢ်လၢကတိၤကဒိၣ်တဖျၢၣ်တအိၣ်အလီၢ်န့ၣ် အဝဲန့ၣ် တၢ်န့ၣ် rebel ဒီယုၢ်လီၤ. Rebel ပှၤကညီတၢ်န့ၣ် rebel ဒီယုၢ်န့ၣ်ဝံၤလီၤ. အဝဲန့ၣ် rebel မး rebel လီၤ. မၤန့ၢ်သုဖဲန့ၣ် rebel, rebel လီၤန့ၣ် ပူထီၣ်လီၤတၢ်ဒီယုၢ်လီၤ. တၢ်လၢ rebel န့ၣ် အပဒိၣ်ပပှၢ်တအိၣ်ဘၣ်. အပှၤကဲပဒိၣ်အီၤဒီးတတူၢ်လိာ်ဝဲဒၣ်ဘၣ်. အကစၢ်အီၤဒီးတသူၣ်ထီၣ်ပဒိၣ်ဘၣ်န့ၣ် ပှၤကိးလၢ rebel. နာ်က့န့ၣ် တုၤလၢအကစၢ်မ့ၢ်သူၣ်ထီၣ်ပဒိၣ်လီၤန့ၣ် တၢ်ကတိၤ rebel လၢထူၣ်ဖျဲးဒၣ်ဝံၤလီၤ. မ့တမ့ၢ်ဘၣ်အီၤဒီး အဝဲမ့ၢ်တူၢ်လိာ်က့ၤပဒိၣ်တဖုဖုဂီၢ်ဒီး တၢ်ကတိၤ rebel န့ၣ်တအိၣ်လၢၤဘၣ်, အလီၤမၢ်ယဲလီၤ. အဝဲန့ၣ်ဒီး ဒီးမ့ၢ်တဲဒၣ်တၢ်န့ၣ် အိၣ်လၢ rebel rebel ဒီး ခဲခဲန့ၣ် ပှၤကိး rebel ဘၣ်ဆၣ်သနာ်က့န့ၣ် အကစၢ်န့ၣ်သုးလီၤဒီး ပတီၢ်ဒီးလၢ armed groups ဒီး ဖဲ 2015 န့ၣ် ဖဲပှၤထိ NCA န့ၣ် အဝဲန့ၣ် KNU န့ၣ် ကဲဒၣ်ဝဲဖီၣ်တၢ်စုကဝဲၤ. အဃိန့ၣ် တၢ်ကတိၤပှၤဖီၣ်တၢ်စုကဝဲၤန့ၣ် မ့ၢ်နၢ်ဟူ ပှၤသူဝဲစးထီၣ်အါထီၣ်ဝဲဖဲတၢ်မၤ NCA န့ၣ်. နီၢ်ကီၢ်န့ၣ် ပှၤကညီန့ၣ် ပတဘၣ်ကိးလၢတၢ်ကတိၤလၢဖီၣ်တၢ်စုကဝဲၤဘၣ်, ပဘၣ်ကိးလၢကညီသုးလီၤ. ကညီသုးမုၢ်ဒိၣ်မ့ၢ်ဂ့ၤ အစှၤကတၢၢ်န့ၣ်ကိးသ့လီၤမး ကညီသုးမုၢ်ဒိၣ်န့ၣ် နၢ်မုာ်ဒံး. အဝဲန့ၣ် ကညီသုးမုၢ်ဒိၣ်မ့ၢ်လီၤန့ၣ် ယထံၣ်လၢပှၤနီၤသူတၢ်ကတိၤလၢတၢ်ကရၢကရိ အဝဲန့ၣ်အီၤဒုန့ၣ် အကဲထီၣ် တုၤလၢနပဒိၣ်ပပှၢ်တအိၣ်အလီၢ်န့ၣ် နကဲဝဲတၢ်ကရၢကရိခဲလၢာ်လီၤမ့ၢ်ဧါ. ခီမီန့ၣ် ပှၤဖီၣ်တၢ်စုကဝဲၤတၢ်ကရၢကရိမ့ၢ်ဧါ. နီၢ်ကီၢ်န့ၣ် နပဒိၣ်ပပှၢ်မ့ၢ်အိၣ်လီၤန့ၣ် တမ့ၢ်လၢတၢ်ကရၢကရိဘၣ်, ကဲဘၣ်ထံကီၢ်ပဒိၣ်ဘျီန့ၣ် ထံကီၢ်သုးလီၤ. အဝဲန့ၣ် မ့ၢ်ပတဲလၢမ့ၢ်ယဲသိးကီၢ်သူလ့ၤသုးဒီး ကီၢ်သူလ့ၤသုးလီၤ. တဘၣ်သူတၢ်ကတိၤကရၢကရိလၢၤမ့ၢ်ဧါ. ခီမီတၢ်ကရၢကရိန့ၣ် တၢ်လၢသုးန့ၣ် တမ့ၢ်တၢ်ကရၢကရိလၢၤဘၣ် တုၤလၢ အဝဲမ့ၢ်အိၣ်ဒီးပဒိၣ်လီၤ. ဒီးပမ့ၢ်ကွၢ်ကဒီးလၢခ့ခါဆၢကတီၢ်က့ၤ လၢ 2021 က့ၤ 2021 က့ၤန့ၣ် ခဲန့ၣ် အဝဲသူဝဲတၢ်ကတိၤလၢကိးဝဲဒၣ် armed resistance ဒီးကဲဒၣ်လၢ တၢ်တြီဆၢမး ပကိးလၢတၢ်တြီဆၢ တမ့ၢ်တၢ်ပၢၢ်ဆၢဘၣ်. တၢ်တြီဆၢသုး ကဲဒၣ်က့ၤလၢတၢ်တြီဆၢသုးလီၤ. Armed resistance ကိးဝဲဒၣ်က့ၤ. အဃိန့ၣ်ဒီး နမ့ၢ်ကွၢ်က့ၤလၢ တၢ်အိၣ်သးဖီခိၣ်န့ၣ် နမ့ၢ်ကွၢ်လၢ line ဝဲဖီခိၣ်န့ၣ် ပှၤကညီတၢ်ပၢၢ်ဆၢန့ၣ် အဝဲဒၣ်မ့မ့ၢ်လၢမုၢ်ကျိၤဝဲၤကွာ်န့ၣ် အလီၤမးတထီၣ်ဘၣ်. မ့ၢ်မုၢ်ကျိၤဝဲၤကွာ်န့ၣ် စးခီၣ်ထံးဂၤထီၣ်လီၤ ထီၣ်ထီၣ်ထီၣ်ဖဲဖဲ ထီၣ်အံၤလီၤဒုး စးထီၣ်ဖဲတၢ်သူၣ်ထီၣ်ကီၢ်သူလ့ၤပဒိၣ်ဝံၤလီၤန့ၣ် အတၢ်န့ၣ်ဟဲက့ၤလီၤလီၤ. ဟဲက့ၤလီၤလီၤရူၤလီၤ ကဲလီၤ အတၢ်ဟဲက့ၤလီၤလၢ ဒီးအတၢ်အံၤမ့ၢ်စဲးလီၤဝဲဒၣ်တံၢ်တံၢ်န့ၣ် မ့ၢ်လီၤဝဲဆူညါတခီန့ၣ် ကဲထီၣ်မလ့ၡါလီၤ. တၢ်လၢမလ့ၡါန့ၣ် ကဲဝဲထံကီၢ်တဘ့ၣ် အိၣ်ဝဲဒၣ်လၢထံလီၢ်ထံကီၢ်တဘ့ၣ်န့ၣ်အပူၤဒီးပဒိၣ် ခီမီအိၣ်ဒၣ်လၢပဒိၣ်တဖုဖုအတၢ်အံးထွဲကွၢ်ထွဲဖီလာ် အိၣ်ဒၣ်လၢပဒိၣ်တဖုဖုလၢအတၢ်တိစၢၤမၤစၢၤဖီလာ်လီၤ. မလ့ၡါလီၤ အဝဲန့ၣ် တၢ်လၢမလ့ၡါတခါဒီးဝဲဒၣ် ပမ့ၢ်တဲလၢမလ့ၡါန့ၣ် အဝဲန့ၣ်ကဲဒၣ်မလ့ၡါလီၤ. ဒီးတၢ်လၢမလ့ၡါတခါဒီးပှၤ မ့ၢ်တဲတၢ်ကတိၤလၢလၢာ်ဒီး ပယီၤစးဝဲတပှၤလီၤ. ပယီၤဒီးအဲၣ်ဒိးဝဲဒၣ်လၢ ပှၤကညီသုးခဲလၢာ်န့ၣ် ကကဲထီၣ်မလ့ၡါလီၤမး. အစှၤကတၢၢ်န့ၣ် ကဲမလ့ၡါဒ်သိး ပတဲလဲၣ် မ့တမ့ၢ်အကဲ BGF ဘၣ်တခါခါ အခီမီန့ၣ် ကဲထီၣ်က့ၤပယီၤသုးလီၤမး. အဃိန့ၣ် တၢ်ဂဲၤလိာ်ခါဆူညါန့ၣ် မၤမ့ၢ်တသ့ဘၣ်ဒီး ကကဲထီၣ်မလ့ၡါလီၤ. တုၤလၢကဲမလ့ၡါလီၤန့ၣ် တၢ်လၢကဲလၢမလ့ၡါလီၤန့ၣ် တၢ်လၢသုးန့ၣ် ပှၤကိးလၢတၢ်ကတိၤမလ့ၡါလီၤန့ၣ် အါအိၣ်တအါဘၣ်. အါကတၢၢ်ဖဲ 1000 2000 ဘၣ် ဘၣ်သ့ၣ်သ့ၣ်ယါန့ၣ်လီၤ. တုၤလၢနကဲက့ၤမလ့ၡါလံလီၤ နဟူးဂဲၤတန့ၢ်လၢၤဘၣ်. နအိၣ်လၢကျိာ်န့ၣ် မလ့ၡါန့ၣ် အိၣ်ဝဲတဒူၣ်တဒူၣ်တဖုတဖုတဂၤလၢဖုလၢကျါန့ၣ် နဟူးဂဲၤတန့ၢ်ဘၣ်. တုၤလၢနဟူးဂဲၤတန့ၢ်အလီၢ်န့ၣ် ပဒိၣ်ဟီဒီးအိၣ်ဒီးသုးဒီး ပဒိၣ်ဟီဒီးသုးမုၢ်သံၣ်ဘိဒီး ပဒိၣ်ဖီၣ်ဃံးနၤကပၤကပၤအံၤကျါန့ၣ် နဘၣ်လဲၤဝဲဒၣ်လၢ dismantle လီၤ. ခီမီန့ၣ် နဘၣ်ပာ်လီၤက့ၤတၢ်စုကဝဲၤလီၤ. မ့ၢ်တပာ်တၢ်စုကဝဲၤဘၣ်ဒီး နကဘၣ်က့ၤဆူပဒိၣ်ဝဲတၢ်ရဲၣ်တၢ်ကျဲၤဖီလာ်လီၤမး. ဝဲ dismantle လီၤ. တုၤလၢမ့ၢ်လဲၤလၢ dismantle ခီမီန့ၣ် ခီမီန့ၣ် ပှၤတဟူးဒူးဂဲၤနၤလၢၤဘၣ်မး ဝဲလီၤန့ၣ် ကယီကယီလၢခံဒီးလီၤမၢ်လီၤမး. က့ၤကဒါလၢလီၤမၢ်က့ၤလီၤမး အဃိန့ၣ် ပှၤကညီတၢ်ပၢၢ်ဆၢန့ၣ် တဂၤလၢယတၢ်ကွၢ်ဖီခိၣ်န့ၣ် အတမံၤတမံၤဂ့ၤန့ၣ် အမ့ၢ်စဲးမၤယါအံၤန့ၣ် အကလီၤမၢ်န့ၣ်လီၤတံၢ်လီၤ. တၢ်မၤဒုဒီးပှဲၤနံၤပှဲၤသီလၢဒုးပတဲတဘၣ်ဘၣ် အကလီၤမၢ်န့ၣ်လီၤမၢ်လီၤတံၢ်လီၤမး. မ့ၢ်လၢတုၤလၢသုးန့ၣ် ပှၤကညီသုးန့ၣ် တုၤလၢလီၤဖးဖုမ့ၢ်အါလံဘျီန့ၣ် လီၤဖးဖုမ့ၢ်အါလံဘျီန့ၣ် နဂံၢ်နဘါန့ၣ်လီၤစှၤလီၤ. နလီၤဖးဒ်အါန့ၣ်လီၤစှၤ, နဂံၢ်နဘါဒ်လီၤစှၤ နလီၤဖးဒ်အါန့ၣ် နဂံၢ်နဘါဒ်လီၤစှၤလီၤ. အဃိန့ၣ်ဒီး တုၤလၢနလီၤဖးဖုမ့ၢ်အါလီၤ နဂံၢ်ဘါလီၤစှၤနဟူးန့ၢ်လၢၤဘၣ်. ခဲခဲန့ၣ် တဲထီဘိလီၤ ပှၤကညီန့ၣ် အစုၣ်အပျၢ်အိၣ်ဒံးလၢ မ့မ့ၢ်တၢ်ဖိတၢ်လံၤန့ၣ် အစုၣ်အပျၢ်အိၣ်ဒံးလၢကအ့ၣ်သံလိာ်သးန့ၣ်မး နာ်က့အစုၣ်အပျၢ်တအိၣ်လၢၤလၢအကအ့ၣ်သံဝဲအဒုၣ်ဒါလၢၤဘၣ်မး တၢ်အိၣ်သးန့ၣ် နာ်က့ဒီး နကမၢပာ်လီၤက့ၤ အတၢ်ဝဲ အတၢ်ကရၢကရိဒၣ်ဝဲဒီး က့ၤသူၣ်ထီၣ်က့ၤတလၢဃီဒီး ဖျါလၢတတူၢ်လိာ်ဝဲယဲၢ်ဘၣ်. တၢ်ဂ့ၢ်နီၢ်မုၢ်လၢ ပမ့ၢ်ကွၢ်ဒ်သိးလၢအပူၤကွံာ်န့ၣ် ဒ်သိးလၢဖုဘီန့ၣ် ကျဲးစၢးဝဲဒၣ်မး တၢ်လၢကသူၣ်ထီၣ်က့ၤကီၢ်သူလ့ၤသုးမုၢ်ဒိၣ်န့ၣ် ကသူၣ်ထီၣ်က့ၤကီၢ်သူလ့ၤသုးမုၢ်ဒိၣ်ဒီး ခီမီန့ၣ် DKBA ဂ့ၤ PC ဂ့ၤ BGF ဂ့ၤန့ၣ် အိၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ်အတၢ် ခီမီလၢ one command ဖဲန့ၣ် အဝဲန့ၣ်မ့ၢ်တၢ်လၢအဂ့ၤမး အဝဲန့ၣ်ကဲ နာ်က့ဒီးပထံၣ်လၢ ပှၤတတူၢ်လိာ်ဘၣ် ပှၤတနီၤတတူၢ်လိာ်ဘၣ် တၢ်ဟ့ၣ်ကူၣ်ဟ့ၣ်ဖးဝဲန့ၣ်တတူၢ်လိာ်ဘၣ်ဒီး ပတဲလၢအတကဲထီၣ်ဘၣ်မး ဒီးပထံၣ်လၢပှၤတနီၤဒုးထီထီၣ်ဝဲကီၢ်သူလ့ၤသုးမုၢ်ဒိၣ်လၢသးနါပှၢ်ခိၣ်ဘၣ်ဆၣ်သနာ်က့ တမ့ၢ်လၢ တဲလၢပှၤတနီၤတတူၢ်လိာ်ဘၣ် ခိၣ်နၢ်ဒိၣ်ထီတနီၤတတူၢ်လိာ်ဒီးတၢ်ဝဲန့ၣ်တကဲထီၣ်ဘၣ် ဒီးပတဲလဲၤဝဲတက့ၢ်တခီမးနီၤ အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢလီၤသးဘၣ်ဒိ ဒီးအဂၤတမံၤအီၤဒုဒီး ဖဲတၢ်ဒိယိယိဖိခဲလၢာ် ပှၤတနီၤတဲလၢအဲၣ်ဒိးလၢ BGF န့ၣ် ခဲက့ၤမၤသကိးတၢ်လီၤ. BGF ခဲက့ၤမၤသကိးန့ၣ် ကလဲၣ်န့ၣ် ဆိကမိၣ် KNU ဒီးကဲဝဲဒၣ် တၢ်ကရၢကရိ မ့ၢ်လၢ KNLA န့ၣ် အိၣ်ဝဲဒၣ်လၢ KNU ဖီလာ်န့ၣ် မ့ၢ်ဧါ BGF နာ်က့န့ၣ် အဝဲဒၣ်အကဲဝဲဒၣ်မ့ၢ်တဲတၢ်ကတိၤ BGF နာ်ကဲတၢ်ကရၢကရိတပူၤက့ၤ အခဲက့ၤမၤသကိးဒီး KNU န့ၣ် ဆိကမိၣ်ဝဲအကဲသးကသ့ဒ်လဲၣ်မ့ၢ်ဧါ. မ့မ့ၢ်လၢပှၤမ့ၢ်သူၣ်ထီၣ်ကီၢ်သူလ့ၤပဒိၣ်လီၤတံၢ်လီၤဆဲးဒီး မ့ၢ်ဘၣ်အိၣ်က့ၤလၢကီၢ်သူလ့ၤပဒိၣ်အတၢ်ပၢတၢ်ပြးဖီလာ် မ့ၢ်ဘၣ်ကဲထီၣ်ကီၢ်သူလ့ၤသုးမုၢ်ဒိၣ်အဝဲန့ၣ် လဲၤတမံၤဒီး ခဲခဲအီၤဒုဒီးန့ၣ် ဘၣ်က့ၤကဲဒၣ် KNLA ဒီးအလီၤဆီမနုၤ KNLA နာ်က့လၢထံဂၤကီၢ်ဂၤမဲာ်ညါန့ၣ် ပှၤပာ်ဒ်သိးပူထီၣ်လီထီၣ်တၢ်လီၤဒီး မ့ၢ်ဧါ ပှၤပာ်ဒ်သိးလၢပှၤဖီၣ်တၢ်စုကဝဲၤ KNU န့ၣ် တူၢ်လိာ်လိာ်သးကိးဝဲဒၣ်လၢ ပှၤဖီၣ်တၢ်စုကဝဲၤကရၢကရိဒီး အဃိန့ၣ် လၢ ပှၤလၢအခဲက့ၤမၤသကိးဒီး KNLA အဂီၢ်န့ၣ် အထံၣ်ဝဲလံမး တၢ်သ့ၣ်တဖၣ်န့ၣ်မ့ၢ်လဲၣ် ခီမီန့ၣ် KNLA KNU အီၤဒီးကဲပှၤဖီၣ်တၢ်စုကဝဲၤကရၢ BGF အီၤဒီးကဲပှၤဖီၣ်တၢ်စုကဝဲၤကရၢ PC အီၤဒီးကဲပှၤဖီၣ်တၢ်စုကဝဲၤ အဃိန့ၣ် ဖီၣ်တၢ်စုကဝဲၤဒ်သိးသိးလီၤ နကက့ၤဝဲနုာ်လီၤသးန့ၣ် အခီပညီတအိၣ်ဘၣ်မး တၢ်လၢယတဲန့ၣ် တၢ်ဝဲန့ၣ် တမ့ၢ်လၢတၢ်ဘျုးတၢ်ဖှိၣ်အဂီၢ် ပှၤထံၣ်ဝဲ မ့ၢ်လီၤန့ၣ် အိၣ်ဒၣ်တၢ်လၢနမၤနအီၣ်ယမၤယအီၣ်လီၤန့ၣ် ဒီးမ့မ့ၢ်လၢ အမ့ၢ်အိၣ်ဒီးပဒိၣ်ပပှၢ်လီၤတံၢ်လီၤဆဲးအီၤဒီး ပှၤမ့ၢ်က့ၤအိၣ်လၢပဒိၣ်တဖု အတၢ်တီခိၣ်ရိၣ်မဲဖီလာ် ပဒိၣ်တဖုအတၢ်ပၢတၢ်ပြးဖီလာ်ဒီး ဘၣ်သ့ၣ်ပှၤတူၢ်လိာ်ကသ့မး ယသးပယီၤမၤဝဲန့ၣ် အဝဲန့ၣ် ပှၤတူၢ်လိာ်ဝဲသ့မး အဝဲသ့ၣ်ပှၤတနီၤတူၢ်လိာ်ဝဲသ့ ခီမီအဒိပယီၤခဲခဲန့ၣ် သုးန့ၣ် ပယီၤသုးပဒိၣ်န့ၣ် ပှၤတတူၢ်လိာ်ဘၣ်မ့ၢ်ဧါ အဃိ အဒိခဲခဲပယီၤသုးပဒိၣ်မ့ၢ်အိၣ်က့ၤလၢတၢ်လီၢ်ခံဒီး အဝဲပပဲထီၣ်က့ၤဝဲလၢကမျၢၢ်ကပဒိၣ် ဒိကမျၢၢ်ပဒိၣ်မ့ၢ်ထီၣ်လၢခံတဖုဂီၢ်ဒီး ဘၣ်သ့ၣ် ပှၤကက့ၤမၤသကိးဒီးပယီၤပဒိၣ်ဒီး ပှၤကအိၣ်လၢပယီၤပဒိၣ်တၢ်ပၢတၢ်ပြးဖီလာ်န့ၣ် ဘၣ်သ့ၣ်ပှၤတူၢ်လိာ်ကသ့သ့လီၤမးဒ် မ့မ့ၢ်ခဲခဲအီၤဒီး ဖျါလၢတဂၤလၢမၤသ့ဒီးအီၣ်လီၤမး တၢ်အိၣ်သးအလဲၤယၤန့ၣ် မ့ၢ်ဝဲန့ၣ် ပှၤကညီတၢ်အိၣ်သး အဃိန့ၣ်ဒီးပကဘၣ်ခိးကွၢ်ဒီးခဲခဲန့ၣ် ပမ့ၢ်ခဲခဲန့ၣ် 2020 ခဲခဲန့ၣ် 2020 ပတဲစး 2021 န့ၣ် အဝဲသုးလီၤဝဲဒၣ်လၢ ဝဲလၢ armed groups အဝဲဒၣ်လၢ armed resistance န့ၣ်လံမးနီၤ အဝဲန့ၣ် တဲလၢတြီဆၢ တမ့ၢ်လၢပၢၢ်ဆၢဘၣ် တြီဆၢ တြီဆၢသုးမးဝဲ တၢ် resistance န့ၣ် တြီဆၢသုး အဝဲတြီဆၢသုး အဃိန့ၣ်ဒီး ခဲခဲ 21 တုၤလၢ 24 လံ နကဘၣ်ခိးကွၢ်လၢ 2030 မ့ၢ် 2040 မ့ၢ် 2050 မ့ၢ်ဂ့ၤန့ၣ်ဒီး ကိးဒံးဝဲခါဆူညါန့ၣ် နံၣ် 20 ဘျဲၣ်မးနီၤ မ့ၢ်တုၤလၢ 2050 အီၤဒီး ဘၣ်သ့ၣ်မ့ၢ် အတၢ်ကထီၣ်အတၢ်ကလီၤဒီး ပတဲတဘၣ်လၢၤဘၣ်. အဝဲန့ၣ် 2050 အီၤဒီး ပှၤကညီတနီၤဒုးကအိၣ်မူဒံး တနီၤဒုးဒီး တအိၣ်မူဘၣ်လၢၤဘၣ်. ကမ့ၢ်လၢပှၤဟီၣ်ခိၣ်ဖိဒီးသးသမူဒုး နသ့ၣ်ညါတၢ်လီၤတၢ် တမ့ၢ်လၢအကအိၣ်မူလီၤစိၤနီတဂၤဒီးအဃိန့ၣ် တနီၤဒုးဒီးကသံ တနီၤဒုးဒီး ကအိၣ်မူဒီးကထံၣ်ဘၣ်ဝဲဒံးဒီး ကအိၣ်မူဒီး တဲလဲၣ် ကထံၣ်ဘၣ်ဝဲဒီဒူၣ်ဒံးမး. အဃိန့ၣ်ဒီး လၢတၢ်ဂ့ၢ်ဝဲဖီခိၣ်ဒီး ပဘၣ်ခိးကွၢ်ဝဲဒၣ်လၢ ဆူညါခီန့ၣ် အတၢ်န့ၣ်ကက့ၤထီၣ်ကဒါက့ၤလၢကီၢ်သူလ့ၤပဒိၣ်လီၤ ကလဲၤဆူထံသဘျ့ကီၢ်သဘျ့ဧါ. မ့တမ့ၢ်ဘၣ်ဟီဒုန့ၣ် အတၢ်န့ၣ်ကစဲးလီၤဝဲဒၣ်တံၤတံၤဒီး တုၤဝဲဒၣ်လၢလီၤမၢ်ကွံာ်တစုဧါဒီး အဝဲန့ၣ် ပကဘၣ်ခိးကွၢ်က့ၤမး. အဝဲန့ၣ် ကျဲအိၣ်ခံဘိလီၤ. ကျဲအိၣ်ခံဘိ အကထီၣ်တဘိဒီးလီၤတဘိလီၤ. ယကဆီတလဲခါလၢကဲ အဝဲန့ၣ် ပမၤန့ၢ်သုလၢ agree ဒီးဘိ agree ခါဆူညါန့ၣ် ဘၣ်သ့ၣ်ကထီၣ်လီၤ ထီၣ်လါတံၢ်န့ၣ် ပှၤလၢမၤမုၢ်ကျိၤဝဲၤကွာ်ဒၣ်န့ၣ် ပသ့ၣ်ညါဝဲလီၤ မ့ၢ်ထီၣ်လါန့ၣ် ထီၣ်ဂီၤလံ မ့ၢ်ထီၣ်လါန့ၣ် ဝံၤထီၣ်လံအီၤန့ၣ် မ့မ့ၢ်လၢ ဘၣ်သ့ၣ်သ့ၣ်တဖၣ်ဟီဒုဒီး တၢ်ကလီၤစဲးလီၤကွံာ်ကွံာ်လီၤဂီၤကၠီကလးလီၤဒီး တၢ်ဂီၤ တၢ်တဂီၤဒိၣ်ဒိၣ်န့ၣ် မၤလၢဂီၤဒိၣ်ခါန့ၣ် မၤလၢဂီၤကၠီတခါန့ၣ် အဝဲသ့ၣ်အတၢ်ကစဲးလီၤကွ့ၢ်ကွ့ၢ်လီၤမး စဲးလီၤဂီၤဂီၤလီၤ တုၤလၢလီၤမၢ်လၢကၠီပျီန့ၣ် လီၤမၢ် အကဲသးဒ်သ့လီၤမးဝဲ possibility န့ၣ်အိၣ်လီၤ. အခီမီန့ၣ် မ့ၢ်တမၤတၢ်ဆီတလဲဘၣ်ဒီး ဖျါလၢအကတၢၢ်န့ၣ်ကစဲးလီၤကွ့ၢ်ကွ့ၢ်လီၤမး. ဒီးမ့မ့ၢ်ဒီးမ့ၢ်မၤတၢ်ဆီတလဲခါဒီး ဘၣ်သ့ၣ်က့ၤထီၣ်ကဒါသ့အဃိန့ၣ် ကျဲအိၣ်ခံဘိလီၤ တၢ်ကထီၣ်အကလီၤဒီးတဲဘၣ်ခိးကွၢ် ဒီးပှၤကညီဒုးလီၤမုၢ်လီၤဖးဒီးအါထီၣ်ကရူၢ်က့လီၤ. မ့ၢ်လီၤဖးလုၢ်လီၤဖးယံာ်ယံာ်ဒီး ယဆိကမိၣ်အကထီၣ်အဂီၢ်တဒိၣ်ဘၣ် အဝဲလၢကလီၤ အလီၤဖးဒ်အါဒီး အဒ်လီၤလီၤ ဝဲဒၣ်လီၢ်လၤဝဲလီၤမ့ၢ်. အဃိန့ၣ် ထံရူၢ်ကီၢ်သဲးဒီး အမ့ၢ်အိၣ်ဒၣ်တၢ်လၢ အမ့ၢ်အိၣ်ဆၢထၢၣ်တၢ်ဒ်သိး federal တခါဒီး ယဆိကမိၣ်န့ၣ် အဖျါလၢအလီၢ်လၤလၢအကလီၤကွ့ၢ်ကွ့ၢ်လီၤ. မ့ၢ်လၢ KNU န့ၣ် အသူအီၤဝဲဒၣ်သုးလီၤမး အဲၣ်ဒိးတဲဒၣ်လၢသုးမ့ၢ်အိၣ်မးဒီး လဲၤတဲန့ၣ်ပယီၤန့ၣ် ပယီၤကကနၣ်မး အဲၣ်ဒိးတဲဝဲယၤန့ၣ် ခီမီ နသုးမ့ၢ်အိၣ်မးန့ၣ် နလဲၤတဲ federal ကန့ၢ် အဲၣ်ဒိးထံၣ် အဲၣ်ဒိးတဲဝဲယၤန့ၣ်မး. နာ်က့နသုးမ့ၢ်လီၤစှၤလီၤစှၤဒီး နလဲၤတဲန့ၣ် ပယီၤကနၣ်ဃုာ်နၤဝဲလဲၣ်. တၢ်န့ၣ်ပယီၤနာ်က့ ပယီၤန့ၣ် တၢ်မ့ၢ်အီၣ်ဖံးနီတဂၤဒီး ပယီၤနာ်က့ အဝဲအတကဲသိးလံာ်ဘီဒီး အဃိန့ၣ်ဒီး တုၤလၢနသုးလီၤစှၤလီၤစှၤလီၤစှၤလီၤ ပယီၤနာ်က့တခဲနၤ နလဲၤတဲဒီးပယီၤကတဲတကိးနၤ ပယီၤတဲ ခဲဂီၤတနံၤဟဲက့ၤတဲဒီး မ့ၢ်ဝဲဖါတံၢ် ခဲဂီၤနဟဲက့ၤကဒါဒီး ပယီၤကတဲယၤန့ၣ်ဘၣ်မးလီၤ. ခီမီန့ၣ် အဃိန့ၣ် သုးမ့ၢ်တအိၣ်ဘၣ်ဒီး တၢ်န့ၣ်လီၤစှၤလီၤစှၤ ရုၢ်ရုၢ်လီၤ. အဝဲန့ၣ် အအိၣ်ဒၣ်ကတီၤဝံၤကွံာ်လီၤ အထီၣ်တအိၣ်ဘၣ်. အဃိန့ၣ် အသုးကအိၣ်အဂီၢ်န့ၣ် ချ့ဝဲဒၣ်တဘိလၢကဘၣ်သူၣ်ထီၣ်က့ၤကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်န့ၣ် တမ့ၢ်လၢ federal unit ဘၣ် ကဘၣ်မ့ၢ်လၢထံကီၢ် ထံကီၢ်ပဒိၣ်မးလီၤ. အသုးန့ၣ် ခဲက့ၤထီၣ်တၢ်ကဒါက့ၤ မ့မ့ၢ်လၢအမ့ၢ်ကအိၣ်ဝဲဒၣ်ယ federal လၢကမၤ federal ယဲန့ၣ် ခါဆူညါန့ၣ် အသုးန့ၣ်တအိၣ်လၢၤဘၣ် ကလီၤစှၤကွ့ၢ်ကွ့ၢ်လီၤ. မ့ၢ်လီၤဒုဒီး ပှၤကညီဖိခဲခဲန့ၣ် ဟးထီၣ်ကွ့ၢ်ကွ့ၢ်လီၤမး မ့ၢ်ကွၢ်လၢ တၢ်အိၣ်သးဝဲခိၣ်န့ၣ် ပှၤကညီလၢ ကီၢ်သူလ့ၤဖိသ့ၣ်တဖၣ်န့ၣ် ဟးထီၣ်တူၢ်ငါက့ၤလၢယိၤကီၢ်န့ၣ် ဒီဒူၣ်ဒီထၢလံ. ခီမီန့ၣ် သူၣ်ဘီၣ်သးစၢ်န့ၣ်လီၤစှၤ ဘျီလၢတၢ်အိၣ်တၢ်သးဖီခိၣ်လၢတၢ်စံးတၢ်ကၤဖီခိၣ်နာ်က့န့ၣ် ပှၤကညီနာ်က့န့ၣ် ဟံၣ်ဖိန့ၣ်လီၤစှၤယံမး. လၢညါဒ်ပှၤဟံၣ်ဖိတဂၤဃုဂၤနွံဂၤ ခဲပှၤဟံၣ်ဂ့ၤဖိတဂၤခံဂၤ ခံဂၤသၢဂၤ ဒိၣ်ထီၣ်လီၤဝဲအဲၣ်ဒိးဆှၢလၢ ဖျိးဝဲလၢတၢ်ဂီၤတၢ်လီၢ်ဂၤလီၤ. အဝဲန့ၣ်တၢ်သ့ၣ်တဖၣ်န့ၣ် အိၣ်လီၤမး ခီမီန့ၣ် နပှၤနီၣ်ဂံၢ်မ့ၢ်လီၤစှၤဒံးဘျီဒီး အဝဲဒၣ် နသုးန့ၣ်လီၤစှၤလီၤန့ၣ်. အဃိန့ၣ် ခဲခဲအံၤဒီး အဝဲမ့ၢ်သူဝဲဒၣ်ကတိၤလၢကညီဒီကလုာ်သုးမုၢ်ဒိၣ်ဒီး မတဂၤကအဲၣ်ဒိးကဲတၢ်တလၢၤခဲကဲပှၤကညီတၢ်မ့မ့ၢ်လၢကတလၢၤန့ၣ်ကစၢ်သုးအိၣ်ယံၤ မ့ၢ်တလၢၤမ့ၢ်ဂ့ၤ ပယီၤမ့ၢ်ဂ့ၤ အခဲကဲဝဲကညီသုးမုၢ်ဒိၣ်န့ၣ် အိၣ်လၢစှၤမ့ၢ်ဧါ ပူၤဂၤပူၤဂၤလီၤ. နကဘၣ်သူဝဲ ကၠီဒီးမ့ၢ်သူတၢ်ကတိၤကီၢ်သူလ့ၤဆိုဒီး ကီၢ်သူလ့ၤန့ၣ် အတမ့ၢ်ထဲပယီၤဘၣ် အတမ့ၢ်ထဲပှၤကညီဘၣ် အတမ့ၢ်ထဲတလၢၤဘၣ် ခီမီန့ၣ် ကီၢ်သူလ့ၤပအိၣ်လၢကီၢ်သူလ့ၤပူၤဒီး ပဘၣ်ကဲဝဲကီၢ်သူလ့ၤသုးမုၢ်ဒိၣ်လီၤ အဝဲန့ၣ် လၢပှၤခိၣ်နူာ်ကိးပူၤန့ၣ် ခီမီတဘၣ်ဒိဆါဘၣ်န့ၣ်. အဃိန့ၣ် နမ့ၢ်သူတၢ်ကတိၤလၢပှၤဒ်လဲၣ် nationalistic words န့ၣ် အဝဲ ကလုာ်တၢ်ကတိၤန့ၣ် တဲလၢကလုာ်တၢ်ကတိၤန့ၣ် ဘျီခီန့ၣ် လၢပှၤဂၤဂီၢ်န့ၣ် ပှၤကနၣ်ဝဲတမုာ်ဘၣ်လီၤန့ၣ် ပှၤတအဲၣ်ဒိးမၤသကိး နာ်က့နဘၣ်သူဝဲတၢ်ကတိၤလၢ အကဲဝဲဒၣ်လၢကဲထီၣ်ခၢၣ်စးလၢပှၤအဂၤအဂီၢ်. အဃိန့ၣ် ပှၤခိၣ်ပှၤနၢ်ပၢ်ဒၣ်မၤလၢအပူၤကွံာ်န့ၣ်ဘၣ် ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ်န့ၣ်ဘၣ်န့ၣ် နာ်က့အီၤဒုဒီး ပှၤအိၣ်လၢလီၢ်ခံတဒူၣ်အီၤဒုက့ၤမၤကဒီးဒ်လီၤလီၤလီၤ. အဃိန့ၣ် ပယီၤကီၢ်န့ၣ် ခါဆူညါန့ၣ် အမ့ၢ်အဲၣ်ဒိးဝဲဒၣ်လၢ ပှၤကကဲဝဲဒၣ်အသုးခဲလၢာ်န့ၣ် ပယီၤနာ်က့န့ၣ် အမ့ၢ်ဆီတလဲဝဲဒိ ဆီတလဲက့ၤနီၣ်တယၢ်တဘ့ၣ် နီၣ်တယၢ်တဘ့ၣ်န့ၣ် လၢဘျီၣ်ဒိၣ်ပူၤန့ၣ် ဃုထၢထီၣ်ကမံးတံာ်တဖုလၢကဆှၢနီၣ်တယၢ် ဘျီန့ၣ် ဆီတလဲက့ၤနီၣ်တယၢ် ပယီၤန့ၣ်မ့ၢ်မၤယဲန့ၣ် ခီမီလၢ federal န့ၣ် ပယီၤတမၤဝဲဒၣ်တၢ်ဂ့ၢ်ကီတအိၣ်ဘၣ်လၢ federal န့ၣ် federal ကွၢ်လၢကီၢ်ပယီၤတၢ်အိၣ်သး federal တမ့ၢ် issue ဘၣ်. တၢ်လၢ issue န့ၣ် ပှၤလၢ issue အကတၢၢ်န့ၣ် ကဲမ့ၢ်လဲၣ် ပှၤလၢကီၢ်ပယီၤန့ၣ် မ့ၢ်ကွၢ်ခဲခဲန့ၣ် အမျးကယၤ 80 အတုၤလၢ 70 80 ဃၣ်ဃၣ်န့ၣ် Burmanize သးလၢာ်လံ. မ့ၢ်လဲၣ် အသူဝဲပယီၤကျိာ်လီၤ အမျးကယၤ 80 ဃၣ်ဃၣ်လံ. မ့ၢ်ခီမီန့ၣ် တၢ်ခဲလၢာ်န့ၣ် ပယီၤကျိာ်လီၤ. ထံၣ်ဝဲဒၣ်လၢပယီၤကျိာ်မ့ၢ်တပာ်ဘၣ်န့ၣ် နမၤတသ့ဘၣ်. ပယီၤကျိာ်မ့ၢ်တပာ်ဘၣ်န့ၣ် ဖျါဝဲဒၣ်လၢပှၤတသ့ၣ်ညါနတၢ်ဂ့ၢ်တၢ်ကျိၤဘၣ်. ပယီၤကျိာ်မ့ၢ်တပာ်ဘၣ်န့ၣ် အဝဲဒၣ်ခီမီန့ၣ် ဖျါလၢ နအိၣ်မူတသ့ဘၣ်မး ခီမီန့ၣ် ကဲ Burmanize ဝဲန့ၢ်လံမး. ဘၣ်ဃးလၢ language Burmanization န့ၣ်န့ၢ်လံ ပယီၤကီၢ်န့ၣ် ဘၣ်ဃးလၢတၢ်ကတိၤလၢ တၢ်ကတိၤကျိာ်န့ၣ် လုၢ်ဘၢဝဲန့ၢ်လံ. ဘၣ်ဆၣ်သနာ်က့လၢ idea ဖီခိၣ်မ့ၢ်ဂ့ၤလၢ အဝဲကလုာ်တၢ်အဲၣ်ကလုာ်ဖီခိၣ်န့ၣ် အမၤတန့ၢ်အဃိန့ၣ် ပယီၤန့ၣ် တၢ်ဂ့ၢ်ကီန့ၣ် ကဘၣ်မၤတခါလၢ ကဘၣ်ဆီတလဲထံကီၢ်မံၤ အပယီၤကီၢ်န့ၣ် လၢကမၤဝဲဒၣ် Burma Myanmar လီၢ်န့ၣ် မ့ၢ်ကိးကဒါဝဲဒၣ်လၢ တခါခါမး ကွဲးတၢ်မံၤတဖျၢၣ်ဖျၢၣ်လၢအဂၤလၢ တမ့ၢ်ဝဲဒၣ်ကလုာ်မံၤဘၣ်. အဒီးမ့ၢ်ကိးလၢ United မ့ၢ်ကိးလၢ United အဝဲဒၣ် Greenland မ့ၢ် United တခါခါမးနီၤ အဝဲကိးဝဲဒၣ်မံၤသ့လီၤမး. မ့တမ့ၢ်န့ၣ် အဝဲသူဒၣ်တၢ်ကတိၤလီၢ်လံၤလၢသူဝဲခဲသ့ မ့ၢ်ယကိးဒၣ်လၢ မ့ၢ်ကိးနဖျိးကတၢၢ်တဖျၢၣ်န့ၣ် အဝဲဒၣ် မ့ၢ်သူကဒါဝဲဒၣ်လၢ Republic Union State န့ၣ် ကိးဝဲသ့လီၤ. ခီမီန့ၣ် တလိၣ်သူလၢၤလၢ တလိၣ်ပၢလီၤလၢ မြန်မာ Burma တတိၢ်န့ၣ် အဝဲမ့ၢ်က့ၤသူဝဲတၢ်ကျိၤယဲနီၤဒ်န့ၣ် အဝဲန့ၣ် အဝဲန့ၣ် အဝဲလၢပှၤအိၣ်လၢပှၤတကဲပယီၤဘၣ်န့ၣ် ကနၣ်ဝဲ နၢ်ကုန့ၣ်တၢ်လိၤထီၣ်ဘၣ်မး ယန့ၣ် အဒိမ့ၢ်သူဝဲဒၣ်လၢ ခဲခဲန့ၣ် Republic Union of Myanmar နမ့ၢ်သူကဒါက့ၤတၢ်ကတိၤလၢ Republic Union State အဝဲန့ၣ်မ့ၢ်သူဝဲတၢ်ကတိၤယဲန့ၣ် တဝံၤလီၤမး ခီမီ Republic Union State န့ၣ် ကကဲဝဲဒၣ် RUS မး ဝဲန့ၣ် လၢဖုဂီၢ်န့ၣ် RUS အဝဲန့ၣ် ပှၤအိၣ်လၢကီၢ်ပယီၤပူၤန့ၣ် အဝဲန့ၣ် တူၢ်ဘၣ်ဝဲဒၣ်လၢ အတတူၢ်ဘၣ်လၢ okay ကီၢ်ဝဲန့ၣ်မ့ၢ်ပယီၤကီၢ်ဘၣ်ဒီး လၢပယီၤသုးနာ်က့န့ၣ် မ့ၢ် reform ကဒါဝဲလၢ အဒိ Republic Union State Army အဝဲန့ၣ် ခီမီန့ၣ် တမ့ၢ်လၢပယီၤသုးလၢၤဘၣ် ပယီၤန့ၣ်မ့ၢ် reform ယါန့ၣ်န့ၣ် ယဆိကမိၣ်န့ၣ် ခါဆူညါန့ၣ် ပှၤလၢအထီဒါပယီၤသ့ၣ်တဖၣ်န့ၣ် အကလီၤစှၤဒီဒူၣ်ညါမး ဒီးတဘျီဃီန့ၣ် ပယီၤန့ၣ် အမ့ၢ်ပျဲဝဲဒၣ် ကမျၢၢ်ပဒိၣ်န့ၣ် စဲးပၢတၢ်ကယီကယီ နပယီၤသုးဒ်မ့ၢ်အိၣ်လၢလီၢ်ခံနၤန့ၣ် ကဘၣ်ဒ်သိးလၢဖီၣ်ပျံၤကိစါလီၤ တဘၣ်အိၣ်ဖျါဖျါဘၣ်. အမ့ၢ်မၤဒ်န့ၣ်န့ၣ် ဆိကမိၣ်ခါဆူညါန့ၣ် တၢ်ပၢၢ်ဆၢပှၤလၢအထီဒါဝဲဒၣ်ပယီၤသ့ၣ်တဖၣ်န့ၣ် အကလီၤစှၤကွ့ၢ်ကွ့ၢ်လီၤ ကကိးတီလီၤမးဝဲန့ၣ် အဝဲန့ၣ်တၢ်တခါလၢပယီၤဘၣ်မၤဝဲမး အဝဲန့ၣ် issue လၢပယီၤကဘၣ်ဘှီန့ၣ် အိၣ်ခံခါန့ၣ်လီၤ မ့ၢ်ကွၢ်န့ၣ် ဆီတလဲဝဲထံကီၢ်အမံၤတခါဒီး ဆီတလဲဝဲထံကီၢ်နီတယၢ် ထံကီၢ်နီတယၢ်ဟီဒ်န့ၣ် လၢတၢ်အိၣ်ဖှိၣ်ဖးဒိၣ်ပူၤန့ၣ် နဃုထၢထီၣ်ဝဲဒၣ်ကလုာ်သ့ၣ်တဖၣ် မ့ၢ်ပှၤကညီဂ့ၤ တလၢၤဂ့ၤ ပယီၤဆိဖိခဲန့ၣ် ခီမီန့ၣ် အဝဲဒၣ်ပတဲမးလၢဃုထၢထီၣ်ခၢၣ်စးန့ၣ် အစှၤကတၢၢ်န့ၣ် ပှဲၤဒူၣ်လဲၣ် လွံၢ်ဒူၣ်ယဲၢ်ဒူၣ်ဧါ ဒူၣ် 10 ဧါ 20 ဧါ ဃုထၢထီၣ်ခၢၣ်စးထီၣ်န့ၣ် မၤဒံးစးဝဲနီတယၢ်တဘ့ၣ် လၢထံကီၢ်ဝဲန့ၣ်အဂီၢ်န့ၣ် အဝဲန့ၣ်ဆီတလဲယါန့ၣ် အဝဲန့ၣ် ဒီးအဝဲန့ၣ် အမ့ၢ်မၤဆိဝဲတခါတခါတခါန့ၣ် ဆိကမိၣ်ခါဆူညါန့ၣ် အကဲအသးသ့လီၤမး ပယီၤကီၢ်န့ၣ် ဒီး အဝဲန့ၣ်မ့ၢ်တၢ်တခါလၢ အဝဲဒၣ်ပယီၤမ့ၢ်မၤဝဲန့ၣ် ယဆိကမိၣ်ဆူညါဒီးအနံၣ် 20 30 ဘၣ်သ့ၣ်သ့ၣ်နံၣ် 30 အီၤန့ၣ် ပယီၤကီၢ်န့ၣ် ဘၣ်သ့ၣ်ဆိကမိၣ်တၢ်ဒုးတၢ်ယၤကခုၣ် ကလီၤစှၤဖးညါမး. ဘၣ်မနုၤတၢ်လၢတၢ်ကတိၤဒ်သိး federal democracy ရဲၣ် နတဲန့ၣ် အနံၣ် 1000 န့ၣ် အကတၢၢ်တသ့ဝဲဒၣ်ခါန့ၣ် အခီမီနမၤနာ်က့န့ၣ် အကတၢၢ်တသ့ဘၣ်. အလၢလိၣ်တစဲးလိၣ်တစဲး လိၣ်အါတစဲးအါတစဲးလီၤ မ့ၢ်တၢ်ကတိၤဒ်န့ၣ် တၢ်ကတိၤလၢအကတၢၢ်ကတၢၢ်တသ့ဘၣ်. နာ်က့တၢ်လၢအကတၢၢ်သ့တဖၣ်န့ၣ် အိၣ်မး နဆီတလဲ မ့ၢ်ဆီတလဲထံကီၢ်မံၤ နဆီတလဲထံကီၢ်နီတယၢ်လီၤန့ၣ် ပှၤအိၣ်ဝဲလၢအပူၤလီၤန့ၣ် ပှၤတူၢ်ဘၣ်ဒ်သိးလၢ okay ကီၢ်တဘ့ၣ်တမ့ၢ်ပယီၤကီၢ်လၢၤဘၣ် ပှၤအါဂၤကီၢ်လီၤ. မ့ၢ်ဒ်သိး အမဲရကၤမ့ၢ်ဂ့ၤ ဒ်သိး Canada မ့ၢ်ဂ့ၤ ဒ်သိး Australia မ့ၢ်ဂ့ၤ အဃိန့ၣ် ပှၤတူၢ်ဘၣ်ဝဲယၤန့ၣ်သ့ဒီး ခဲခဲန့ၣ် ပယီၤန့ၣ် ဟ့ၣ်တၢ်ခွဲးတၢ်ယာ်န့ၣ် ဖးအါလံမး နဝဲဟ့ၣ်တၢ်ခွဲးယာ် ဒ်သိးကလုာ်ဒၣ်ဝဲန့ၣ် အိၣ်လၢအကစၢ်ဟီၣ်ကဝီၤဒၣ်ဝဲန့ၣ် သူဂၤကယၤနီတယၢ်သ့ တဲကစၢ်ကျီၢ်ဒီးသ့ယဲန့ၣ်မး နာ်က့လၢကၠိလၢကီၢ်အီၤဒုဒီးမၤသး တဟ့ၣ်ဝဲဒံးဘၣ်ခွဲးယာ်ဒၣ်ဘၣ် နာ်က့ တၢ်ဂ့ၢ်သ့ၣ်တဖၣ်န့ၣ် ယဆိကမိၣ်န့ၣ် ပယီၤကီၢ်န့ၣ် မ့ၢ်လဲၤဝဲလၢ hybrid democracy န့ၣ် ကယီယီတၢ်ဂဲၤလိာ်န့ၣ်လီၤ ဘၣ်လၢတၢ်ကျိာ်သ့ၣ်တဖၣ်န့ၣ် ဘၣ်ဃးလၢတၢ်ကသိၣ်လိအီၤလၢ အကၠိမ့ၢ်ဂ့ၤန့ၣ်မး ပမ့ၢ်ကွၢ်သိးလၢထံဂၤကီၢ်ဂၤအီၤဒုန့ၣ် နဒုးအိၣ်ထီၣ်ဝဲနကစၢ်ကၠိ private ကၠိမ့ၢ်ဂ့ၤ ကိးဝဲဒၣ်လၢ ပဒိၣ်တဝာ် သထ့တဝာ်ကၠိမ့ၢ်ဂ့ၤန့ၣ် ဒုးအိၣ်ထီၣ်လၢခံန့ၣ် နမၤသ့ဒီဒူၣ်မး ဆိကမိၣ်န့ၣ် နာ်က့ပယီၤအီၤဒု ပှၤဒုးအီၤအါအဃိန့ၣ်ဒီး ဆိကမိၣ်လၢအဂီၢ်န့ၣ် တၢ်ဘၣ်ယိၣ်အိၣ်အံၤမး ပှၤမ့ၢ်တဲအီၤတဂၤဒီး အိၣ်ထဲကမၤပျိးအီၤလဲၣ်လဲၣ် တုၤလၢအဝဲနကမၤပျိးကလီၤ အဝဲနာ်က့တၢ်ဆိကမိၣ်လၢကမၤပျိးနၤယလီၤ တၢ်ဖီခိၣ်ဖိန့ၣ် တၢ်လီၤဆီဒိၣ်ဘၣ်န့ၣ် မ့ၢ်တဲလၢပှၤတဂၤယကမၤသံနၤန့ၣ် အဝဲန့ၣ် တၢ်ဆိကမိၣ်လၢပှၤတဂၤကမၤသံယၤဒီး ယမ့ၢ်ချုးဒ်ယကမၤသံနၤယလီၤ အဃိန့ၣ် ဖီခိၣ်ဖိန့ၣ် တၢ်အိၣ်သးလဲၤယၤန့ၣ်မး အဃိန့ၣ် တဟါညါ အဲၣ်ခွါ အဲၣ်ဒိးဟ့ၣ်ခီနီၤမး အဝဲန့ၣ် ဘၣ်ဃးလၢ ကီၢ်ပယီၤတၢ်အိၣ်သးန့ၣ် ကထီတကဲးန့ၣ် ဝံသးစူၤလၢပှၤဒိကနၣ်တၢ်ဖိ နာ်က့အီၤဒုဒီး စံးဘျုးစံးဖှိၣ်ဘၣ်ပှၤလၢဒိကနၣ်တၢ်ကိးဂၤဒဲးလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ.